နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်, တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်အခိၣ်တီကကးအံၤလၢကညီကျိာ်, မူကီၢ်ဆၣ် KNLA ထီၣ်မၤန့ၢ်ပယီၤသုးတၢ်လီၢ်, ဒီးပယီၤသုးသံအကျါပၣ်ဃုာ်သုးရ့ၣ်ခိၣ်ခံတဂၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ပမ့ၢ်ဖး, ဒီးပမ့ၢ်ထံၣ်ဘၣ် ပမ့ၢ်သ့ၣ်ညါဘၣ်လၢပပှၤ သုးမုၢ်သံၣ်ဘိသ့ၣ်တဖၣ် မ့ၢ်မၤန့ၢ်ဝဲဒၣ်ပယီၤသုးကလၢၤန့ၣ် ကွၢ်ဘၣ်ပသူၣ်ဘၣ်ပသးမုာ်ဂ့ၤမးလီၤ. ပဘၣ်စံးဘျုးစံးဖှိၣ်ဘၣ်ပသိၣ်ဒူကိးဒံကိးနီၢ်ဂၤဒဲး လၢတူၢ်လၢာ်တၢ်ဆၢကတီၢ် လၢဟ့ၣ်လီၤသးသ့ၣ်တဖၣ်, ခီဖျိလၢအသုဝဲသ့ၣ်တဖၣ်အိၣ်ဒီးတၢ်တူၢ်ဆါသး တၢ်ဟ့ၣ်လီၤသးအဃိန့ၣ်ဒီး အိၣ်ဒီးတၢ်မၤနၢၤ ဘၣ်ပသူၣ်ဘၣ်ပသးမုာ်ဂ့ၤမးန့ၣ်လီၤ. ဒီးတဘျီညါအံၤန့ၣ် တဲဝဲဒၣ် တၢ်လဲၤထီၣ်မၤန့ၢ်ဝဲဒၣ်ပယီၤသုးကလၢၤ တဘျီညါအံၤ ပယီၤသုးလၢအသံအကျါန့ၣ် ပၣ်ဃုာ်ဝဲဒၣ်ဒီးအသုးရ့ၣ်ခိၣ်ခံတဂၤ တဲဝဲဒၣ်ကကးန့ၣ် ပတီၢ်ဖျးထီဖိညါ. တၢ်ကစီၣ်န့ၣ် KIC ကွဲးလီၤဝဲဒၣ်ဖဲလါမ့ၤ 2 သီ 2025 နံၣ် KIC ကွဲးလီၤဝဲဒၣ်ဖဲတၢ်တနံၤညါအံၤန့ၣ်လီၤ. တၢ်ကစီၣ်ခိၣ်တီဖးလၢ် ကွဲးဝဲဒၣ်ကကးအံၤ, KNU ကညီဒီကလုာ်စၢဖှိၣ်ကရၢ ချၢၣ်လွံၢ်ထူၣ်ကီၢ်ရ့ၣ်သုးက့သၢ မူကီၢ်ဆၣ်ဟီၣ်ကဝီၤအပူၤ ဖဲအပူၤကွံာ် လါအ့ဖြ့ၣ် 28 သီအနံၤ ဂီၤခီ 1 နၣ်ရံၣ်အဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 3 တီခိၣ်ရိၣ်မဲ သုးပာ်ဖှိၣ်သ့ၣ်တဖၣ် ထီၣ်မၤန့ၢ်ကွံာ်ဝဲပယီၤသုး ဟဲအိၣ်ဆီလီၤသးတၢ်လီၢ်သ့ၣ်တဖၣ်, ဒီးပယီၤသုးသံအကျါ ပၣ်ဃုာ်သုးရ့ၣ်ခိၣ်ခံတဂၤ အဂ့ၢ်န့ၣ် KNU ထုးထီၣ်ပာ်ဖျါဝဲဖဲတနံၤအံၤ လါမ့ၤ 2 သီအနံၤန့ၣ်လီၤ. ပှၤလၢအကွဲးဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် KNU အ page တၢ်ကစီၣ်တခါအံၤန့ၣ် ယလဲၤထံၣ်ဒီးယထံၣ်လံနၤ တၢ်မ့ၢ်တၢ်ဃီဒ်သိးဒီးယတဲန့ၣ်လီၤ အဝဲ အ page တခါလၢ Facebook ပူၤန့ၣ် အပှၤကညီကျိာ်ခါဒီးဖးတဘၣ် အဃိန့ၣ်ဒီးမၤတဘၣ်ဘၣ် ဒီးဘၣ်တီၤလၢ KIC ဖိးလီၤဝဲဒၣ်တၢ်ဂ့ၢ်တခါအံၤက့ၤ အဃိန့ၣ်ဒီးယဟံးန့ၢ်ဒီးယဟဲ ဖးဒီးတဲပၠးဂုာ်တံၤသကိးန့ၣ်လီၤ. တၢ်လီၢ်တၢ်ကျဲဃီန့ၣ် ချၢၣ်လွံၢ်ထူၣ်ကီၢ်ရ့ၣ်သုးက့သၢ ချၢၣ်လွံၢ်ထူၣ်တခါအံၤန့ၣ် ဖဲမုၢ်ဆါယဖးလီၤတၢ်ကစီၣ်တခါလံ ကွဲးလီၤဝဲဒၣ်ထဲချၢၣ်လွံၢ်ထူၣ်လီၤ. တမၤဝဲဒၣ်လၢသုးက့သၢဘၣ်အဃိန့ၣ် ယတယာ်တဘၣ်ဘၣ် မ့ၢ်သုးက့မတၤဒုလဲၣ်. ဘၣ်ဆၣ်သနာ်က့ဒီးန့ၣ်ဒီး တံၤသကိး လီၤအဲၣ်လီၤကွံပှၤလၢအကွၢ်ယတၢ်ကစီၣ်သ့ၣ်တဖၣ်အကျါတနီၤ အဝဲဟဲစံးဆၢယၤ တဲဝဲဒၣ်သရၣ်ဧၢ တၢ်ဝဲန့ၣ်မ့ၢ်ဝဲဒၣ်သုးက့သၢလီၤ တဲဝဲဒၣ်. ဒီးဘၣ်စံးဘျုးစံးဖှိၣ်ဘၣ် ပှၤလၢအကွၢ်တၢ်ဖိလၢအလီၤအဲၣ်လီၤကွံသ့ၣ်တဖၣ်ဒိၣ်မး ခီဖျိလၢ အဝဲသုကွၢ်ယတၢ်ကတၢၢ်အဃိန့ၣ်ဒီး ယသ့ၣ်ညါလၢသုစံးဆၢကဒါက့ၤယၤန့ၣ်လီၤ. ယဆိကမိၣ်သးလၢပှၤကွၢ်ယတၢ်မ့ၢ်တတၢၢ်ဘၣ်ဒုး တမ့ၢ်လၢက အဝဲဒၣ်တထံၣ်ယတၢ်သံကွၢ်တခါန့ၣ်ဘၣ်. ခီဖျိလၢကွၢ်ဝဲဒၣ်ကတၢၢ်အဃိ အဝဲဒၣ်ထံၣ်ဝဲဒၣ်ယတၢ်သံကွၢ်တခါန့ၣ်အဃိန့ၣ်ဒီး စံးဘျုးဘၣ် ပှၤကွၢ်တၢ်ဖိသ့ၣ်တဖၣ်ဒိၣ်မးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒုး တမ့ၢ်လၢအကဲထီၣ်သး ဖဲအပူၤကွံာ်တသီခံသီဘၣ်, ကဲထီၣ်သးလၢလါအ့ဖြ့ၣ် 28 သီလံ တဲဝဲ. ဒီးပနၢ်ပၢၢ်တၢ်အိၣ်သးသ့လီၤ. သုးက့သၢဃီန့ၣ် မၤသးလၢတၢ်ကိးပူၤတစဲး ယဆိကမိၣ်သးတၢ်ဆဲးကျိးဆဲးကျၢ ဒ်သိးဒီးကလီၤတံၢ်ကလီၤဆဲးအဂီၢ်န့ၣ်ဒီး ကဘၣ်အိၣ်ခိးဝဲဒၣ်တၢ်ဆၢကတီၢ် တမံၤဂ့ၤတလၢ်ဂ့ၤ တၢ်ကစီၣ်န့ၣ်ဒီးပာ်ဖျါဝဲဒၣ်လၢလါအ့ဖြ့ၣ် 28 သီ ဂီၤခီ 1 နၣ်ရံၣ် ပှၤရၤဧၢ မုၢ်တဝါလါတဝါဒံးဘၣ်. ဖဲန့ၣ်အခါန့ၣ် ပပှၤသုးဖိလၢအဲၣ်ဘၣ်ထံကီၢ်ဒီးပှၤကလုာ်သ့ၣ်တဖၣ် မၤအမူအဒါနၤဧၢ လဲၤဝၢ်ထီၣ်ပုာ်ဝဲဒၣ် ပယီၤသုးအတၢ်လီၢ်တဖျၢၣ် ဖဲန့ၣ်န့ၣ်ဒီးသုးက့သၢ မၤန့ၢ်ကွံာ်ဝဲဒၣ် တဲဝဲဒၣ်ပယီၤသုးကလၢၤလၢဟဲဆီလီၤအသးဖဲန့ၣ် ဒီးပှၤလၢအသံအကျါန့ၣ် ပာ်ဝဲဒၣ်သုးရ့ၣ်ခိၣ်ခံတဂၤ ကဲ တၢ်ဂ့ၢ်တၢ်ကျိၤဆူမဲာ်ညါမၤသးဒ်လဲၣ် ပကလဲၤကွၢ်သကိးတက့ၢ်. ပယီၤသုးကီၣ်ကးအပှၤ လၢအမ့ၢ်ပယီၤသုးခီၣ် ပယီၤသုးခီၣ်သုး ခလရ 60 ခလရ 73 သုးပာ်ဖှိၣ် လၢအဟဲအိၣ်ဆီလီၤအသးဖဲနီၢ်ကိ ယ့တဲၣ်ကိ ယၤမၠိအီၤ နိၣ်ကျီၤ ဝံၤဘျီန့ၣ်ဒီး တီၤဆူၣ်သဝီသ့ၣ်တဖၣ်အပူၤအံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့သၢ ဒီးသုးပာ်ဖှိၣ်ထီၣ်ဒုးမၤန့ၢ်ကွံာ်ဝဲအဂ့ၢ်န့ၣ် ပာ်ဖျါဝဲန့ၣ်လီၤ. သဝီသ့ၣ်တဖၣ်အံၤဒီး ဒ်သိးဒီးယတဲပၠးသုတလီၢ်လီၢ်အသိးလီၤ. ခီဖျိလၢအိၣ်တဘူး ဒီးတၢ်လီၢ်လၢယလဲၤဘၣ်က့ၤဘၣ်ဘၣ်ဒီး ယတယာ်တဘၣ်ဘၣ်နီၤ, မ့ၢ်အိၣ်ဖဲလဲၣ်တဲာ်လဲၤဖဲလဲၣ်တီၤလဲၤ, ဘၣ်ဆၣ်သနာ်က့ဒီးအိၣ်လၢသုးက့နီၣ်ဂံၢ် 3 အဟီၣ်ကဝီၤပူၤဒ်လီၤတံၢ်လံန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢတၢ်ထီၣ်ဒုးဝဲပယီၤသုးတၢ်လီၢ် လၢဟဲအိၣ်ဆီလီၤအသးဖဲဒူသဝီသ့ၣ်တဖၣ်အပူၤအံၤ ပယီၤသုးတကပၤ အသုးရ့ၣ်ခိၣ်ခံတဂၤ သုးခိၣ်ယီၤတဂၤသံကွံာ်ဝဲအသိး ပယီၤသုးဖိသံဘၣ်ဒိဘၣ်ထံးဝဲအါမးန့ၣ်လီၤ. လၢန့ၣ်အမဲာ်ညါ တၢ်မၤန့ၢ်ဃုာ်စ့ၢ်ကီးဝဲဒၣ်ဒီးပယီၤသုးတၢ်စုကဝဲၤပီးလီသ့ၣ်တဖၣ်အါမးအဂ့ၢ်န့ၣ် ဒ်လံာ်တၢ်ပာ်ဖျါအပူၤသ့ၣ်ညါဘၣ်န့ၣ်လီၤ. တၢ်တခါအံၤမ့ၢ်တၢ်သးခုနၤဧၢ ပှၤတဂၤ ပယီၤသုးဒီးဘၣ်ဒိဘၣ်ထံးဒီးသံတအိၣ်, တၢ်စုကဝဲၤသ့ၣ်တဖၣ်ဒီးပပှၤမၤန့ၢ်ကွံာ်အတၢ်ဒီးအိၣ်, အဃိသတးဒီးန့ၣ် အဝဲန့ၣ်မ့ၢ်တၢ်သးခုဒိၣ်မး ပယီၤသုး ရ့ၣ်ခိၣ်ခံသံဝဲဒၣ်တဂၤ, သုးခိၣ်ယီၤသံကွံာ်ဝဲဒၣ်တဂၤ တဲဝဲဒၣ်, မ့မ့ၢ်လၢသုးဖိသ့ၣ်တဖၣ်န့ၣ်ဒုး ပှၤတယၢၤထီၣ်လၢၤဘၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်သးခုအကစီၣ်လၢယတဲပၠးဂုာ်တံၤသကိးသ့ၣ်တဖၣ်န့ၣ်လီၤ. တၢ်ကစီၣ်တခါကွဲးတထီဘၣ် လၢအကတၢၢ်န့ၣ်ဒီးအဝဲကွဲးက့ၤဝဲဒၣ်ကကအံၤ, ဒ်န့ၣ်အသိး ခီဖျိပယီၤသုးကီၣ်ကးလၢအဟဲအိၣ်ဆီလီၤအသး ဟဲအိၣ်ဆီလီၤသုးကလၢၤတၢ်လီၢ်ဖဲကမျၢၢ် ပှၤလီၢ်ကဝီၤဖိအဒူသဝီသ့ၣ်တဖၣ်အခိၣ်အဃၢၤအဃိ, ဒူသဝီပှၤကမျၢၢ်သ့ၣ်တဖၣ်ဘၣ်ဃ့အိၣ်ကဒုအသး, ဒီးဘၣ်သုးလီၢ်သုးကျဲဆူတၢ်လီၢ်အဂၤဒ်အံၤအဖီခိၣ် ဘၣ်ကွၢ်ဆၢၣ်မဲာ်ဘၣ်ဝဲဒီး တၢ်ကီတၢ်ခဲ လၢတၢ်အကပၤကပၤအဂ့ၢ် မူကီၢ်ဆၣ်ပှၤကတိၤတၢ်ပၢ သရၣ်စီၤစံးပတြၢၤစံးဝဲအသိးသ့ၣ်ညါဘၣ်စ့ၢ်ကီးန့ၣ်လီၤ. အဝဲန့ၣ်ဒီး မ့မ့ၢ်ဒ်သိးလၢတၢ်ကွဲးအသိးဒုး တဲဝဲဒၣ်ပယီၤသုးဟဲဆီလီၤသးလၢပှၤဒူသဝီကပိာ်ကပၤ, ပှၤတဂၤဧၢ နအိၣ်ကၢတလၢဘၣ်န့ၣ် နတၢ်လီၢ်တၢ်ကျဲန့ၣ် ပှၤလဲၤအခီၣ်ထံးမးတဘူၣ်ဘၣ်. အအံၤတၢ်နဟဲမၤဖဲပှၤဒူသဝီကပၤဒုး မတဂၤလဲၤအိၣ်ဒၢးကဘူၣ်, တၢ်နဟဲအိၣ်လၢပှၤဒၢးပှၤလီၢ်န့ၣ် တၢ်တမ့ၢ်နရ့လၢပှၤဒူဖိပှၤသဝီဖိဧါ, အိၣ်နဟဲမၤပျံၤနဟဲမၤဖုးတၢ်တၢ်လီၤ ပှၤမၤဘူၣ်မၤတံၢ်နၤတမုာ်ဘၣ်. လၢတၢ်န့ၣ်အဃိသတးဒီး ကဲထီၣ်တၢ်ဆူၣ်တၢ်မဲန့ၣ်ဒုးလီၤတံၢ်လီၤ ကညီတၢ်ထူၣ်ဖျဲးသုးမုၢ်ဒိၣ်သုးက့သၢ လၢအသုဝဲသ့ၣ်တဖၣ်ဟီၣ်ကဝီၤန့ၣ်ဒုး တၢ်ခွဲးတၢ်ယာ်မ့ၢ်အိၣ် တၢ်ချံတၢ်သၣ်မ့ၢ်ဘၣ်ဂီၢ်ဒုးလီၤတံၢ်လီၤ ပှၤမၤဖျိးကွံာ်နၤတကၢၢ်ဘၣ်. အဝဲန့ၣ် အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢ KIC ကွဲးလီၤဃာ်ဝဲဒၣ် ယဟံးန့ၢ် ဒီးယဟဲဖးဒီးတဲဂုာ်တံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.